မဆါလါမ့ၤထီၣ် 29 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ဘံလ့ကီၢ်ဆၣ် ဝ့ၢ်တကူၣ် မီၣ်လမၠးသိလ့ၣ်ကျဲမုၢ်ခိၣ်အဖီခိၣ် လါမ့ၤထီၣ် 27 သီ မုၢ်နၤခီအနၣ်ရံၣ် 11 ခီအဆၢကတီၢ် သထူၣ်အဝ့ၢ်ဒီးကက့ၤလီၤလၢဘံလ့အဝ့ၢ်တခီပၤ အသး 25 နံၣ် ကိၣ်ထိထိန့ၣ် ဟဲက့ၤလီၤတုၤဖဲဘံလ့အဝ့ၢ်အဝၤနုာ် သုးမီၤစိရိၤပှၤသုးဖိခီတၢ်လီၢ်ကဝီၤ တုၤဆၢကတီၢ်သုးမီၤစိရိၤပှၤသုးဖိအတၢ်ခးဒီးသံကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တကထ့ၣ်ကီၢ်စဲၣ် ရွှ့ၣ်ကူၣ်ကီၢ်ဆၣ် ဒီးယိၤကီၢ်စဲၣ် မဲၢ်လးကးတခီပၤ မဘ့ကီၢ်ဆၣ်အကဆူး ရွှ့ၣ်ကူၣ်ငါအိၣ် မဘ့ကီၢ်ဆၣ်အဒီတဘိ တၢ်ဒုးကဲထီၣ်အိၣ်ကိးမုၢ်နံၤဒီးတၢ်ဒုးဆူၣ်အိၣ်န့ၣ်လီၤ. မါဒလ့ မြစ်ကြီးနားအကျဲတခီပၤ ကသးနဘး မီၢ်လူၤ မီၢ်ဟၣ်လီၢ်ကဝီၤတခီပၤသနာ်က့ တၢ်ဒုးဂဲၤဃုာ်ဃံးထီၣ်အိၣ်န့ၣ်လီၤ. ကျဲတၢ်လီၢ်ကဝီၤတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် ကစ့ၣ်ဆံန့ၢ်တၢ်စိတၢ်ကမီၤကန့ၢ်အဂီၢ် အပှၤသုးဖိသ့ၣ်တဖၣ် ခီၣ်ဃုသူၣ်တၢ်အိၣ်န့ၣ်လီၤ. ဝဲမီၣ်ဒီး ပမီၣ်ကီၢ်ဆၣ်လီၢ်ကဝီၤတခီပၤသနာ်က့ တၢ်ဒုးဆူၣ်တအိၣ်ဘၣ်ဆၣ်သနာ်က့ တၢ်ဒုးဂဲၤဃုာ်သ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone ခးလီၤတၢ်လၢကျိဖးဒိၣ် ကိးမုၢ်နံၤဒီး လီၢ်ကဝီၤဖိအဟံၣ်သ့ၣ်တဖၣ် ဘၣ်ဒိဘၣ်ထံးဟးဂီၤကွံာ်အိၣ်န့ၣ်လီၤ. အ့ဒီးကၠံတခီပၤသနာ်က့ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အိၣ်အါမးန့ၣ်လီၤ. ဖဲကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် လီၢ်ကဝီၤအကိးညါပူၤ ဟဲထီၣ်သုးမီၤစိရိၤပှၤသုးဖိအသုးကျိၤဒီး ပာ်ဖှိၣ်လီၤအသးဘံၣ်ဘၢဝၤရစိ အပှၤသုးဖိသ့ၣ်တဖၣ်န့ၣ် ကချ့ၣ်တၢ်ပူၤဖျဲးအသုးမုၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. ဘံၣ်ဘၢအခိၣ် မ့စ့ၣ်သၣ် အပျဲၢ်အိၣ်လၢအခီၣ်ထံး စံးနၤဒီး ဘံၣ်ဘၢအပှၤသုးဖိသ့ၣ်တဖၣ်အါမး KIA ပှၤသုးဖိဖီၣ်န့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် စမံကီၢ်ဆၣ် ဝါဘူအသဝီဒီး ကယဲၢ်အသဝီအကဆူး လါမ့ၤထီၣ် 28 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသ့ၣ်တဖၣ် ဘၣ်ဒိဘၣ်ထံးအိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် ယၣ်ဘျဲကီၢ်ဆၣ်ဒီး ကၠီဖၠူၣ်ကီၢ်ဆၣ်အဆဲး ပ့နဲကစၢၢ် မီၢ်အူအကျဲတခီပၤ ပှၤပျီၣ်ကျဲတၢ်လီၢ်ကဝီၤအကိးညါပူၤ လါမ့ၤထီၣ် 28 သီ ဂီၤခီ 6 နၣ်ရံၣ် 45 မံးနံးဆၢကတီၢ်တဝီဒီး 7 နၣ်ရံၣ်ဆၢကတီၢ်တဝီ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ပှၤပျီၣ်ကျဲ ပှၤမီဘဲဖိ သိလ့ၣ်ပိာ်ခွါတဂၤသံကွံာ်ဒီး ပှၤပျီၣ်ကျဲအကျါနွံဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ယၣ်ဝတံၣ်ကီၢ်ဒိၣ် ယံၤကံၣ်ကီၢ်ဆၣ် ငသၣ်ဆၣ်အဝ့ၢ် ကပၤမၠၣ်စၣ်အသဝီကိးညါပူၤ သုးမီၤစိရိၤအသုးကျိဖးဒိၣ် အမတ 344 သုးရ့ၣ်အသုးတၢ်လီၢ်ကဝီၤကိးညါပူၤ လါမ့ၤထီၣ် 26 သီအနံၤ သုးသိလ့ၣ်ခိၣ် 10 က့ၤလီၤလၢပသဲးအဝ့ၢ်တခီပၤဒီး ပှၤသုးဖိဘၣ်ဒိဘၣ်ထံးသ့ၣ်တဖၣ်တီၢ်ဝဲလၢသိလ့ၣ်အပှဲၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချဲၣ်လၢထူၣ်ကီၢ်ရ့ၣ် လဲၤဒိၣ်ကီၢ်ဆၣ် ကၠိကၠံအသဝီကိးညါပူၤ လါမ့ၤထီၣ် 26 သီအနံၤ သုးမီၤစိရိၤအသုး ခလရ 264 သုးရ့ၣ်အပှၤသုးဖိ ခးလီၤတၢ်လၢကျိဖးဒိၣ်ခံဖျၢၣ်အဃိ လီၢ်ကဝီၤအပိာ်မုၣ်တဂၤဒီးအပိာ်ခွါခံဂၤ ဘၣ်ဒိဘၣ်ထံးအိၣ်ဒီး ဟံၣ်သၢဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ် လါလိၣ်အဝ့ၢ် လးခီတခီပၤသဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး လါမ့ၤထီၣ် 28 သီအနံၤ ဝၤနုာ်ဝဲလၢပဒဲကၠံအသဝီကိးညါပူၤအိၣ်န့ၣ်လီၤ. ပဒဲကၠံအသဝီကိးညါပူၤ ဝၤနုာ်ဝဲဝံၤ လဲၤထီၣ်ဝဲလၢ ယၣ်က့ကစၢၢ်အဖီခိၣ် သီခါဖၠးတၢ်လီၢ်ကဝီၤအိၣ်ဝဲဒၣ်ဝံၤဒီး လါမ့ၤထီၣ် 28 သီအနံၤ ဘၣ်တၢ်ဟဲတ့ၢ်လီၤမ့ၣ်ပိၢ်လၢ drone လၢအဝဲသ့ၣ်အိၣ်တၢ်လီၢ်ကဝီၤကိးညါပူၤဒီး သုးမီၤစိရိၤပှၤသုးဖိတခီပၤ ခးဝ့ၤဝီၤဒၣ်လၢ ကျိဖးဒိၣ်ဝံၤ သီခါဖၠးတၢ်လီၢ်ကဝီၤကပၤ ဟံၣ်သ့ၣ်တဖၣ်ဒွဲၣ်အူကွံာ်လၢမ့ၣ်အူအဃိ ဟံၣ်ဃုဖျၢၣ်မ့ၣ်အူအီၤဟးဂီၤကွံာ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် တဝဲအရ့ဒိၣ်တၢ်ကူၣ်လဲၤမၤကၤစိ နဘူလဲၤလီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး သုးပာ်ဖှိၣ်ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်လၢ drone အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် လဲၤဆှၣ်အသဝီကိးညါပူၤ လါမ့ၤထီၣ် 28 သီ ဂီၤခီဆၢကတီၢ်ဝၤနုာ်ဝဲဒီး သီခါဖၠးတၢ်လီၢ်ကဝီၤ တၢ်သိၣ်လိကၠိဒီးဟံၣ်သ့ၣ်တဖၣ်အကိးညါပူၤဝၤနုာ်အိၣ်ဝဲန့ၣ်လီၤ. လါမ့ၤထီၣ် 28 သီ ဟါခီ 3 နၣ်ရံၣ်ဘျဲၣ်ဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone အသီတဝီဒီး ဖဲလဲၣ်တဖုလဲၤတ့ၢ်လီၤန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. လၢမုၢ်ဆါအံၤ လါမ့ၤထီၣ် 29 သီ ဂီၤခီဂီၤဂီၤအဆၢကတီၢ် လဲၤဆှၣ်အသဝီတခီပၤ အဝဲသ့ၣ်က့ၤထွါထီၣ်ဝဲဒီး သုးကျိၤဝၤနုာ်အဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ်ဘၣ်ထီၣ်ဒီးဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ တၢ်ဘျုး.